တဟါဒုး ဖုပမ့ၢ်လၢ်ကဲတဲထီၣ်ဝဲဒၣ် ကၠီညၣ်ဝါဆဲးလီၤ, ထီၣ်လၢခံဆၢလံ, ဖုမ့ၢ်လၢ်ကဲတဲအီၤ ကၠီညၣ်ဝါဒုး အဆဲးလီၤလီၤ, ယနီၢ်သဒါဒီး ကၠီညၣ်ဝါဆဲး ယဖိခွါ တဲစးထီၣ်က့ၤဒီးပလူမုၣ်ဒီးလီၤအံၤဒုး, ပလူမုၣ်န့ၣ် တထံၣ်န့ၣ်ဒုး လဲၤဝဲတုၤလၢကၠီညၣ်ဝါအိၣ်န့ၣ်ဒုး ကၠီညၣ်ဝါဟ့ၣ်ခီၣ်လီၤပသံးတဘိ, ပလူမုၣ်ဟ့ၣ်လီၤကဒါပသံးတဘိက့ၤ, နထံၣ်န့ၣ်ဒုး ပလူမုၣ်န့ၣ်က့ၤတုၤဝဲလၢ အဟံၣ်က့ၤတုၤလၢအဃီန့ၣ်လံ ထံၣ်န့ၣ်ဒုး က့ၤတုၤလၢအဟံၣ်က့ၤတုၤလၢအဃီဘျီဒုးဒီး အဒဲဖိတဖျၢၣ်န့ၣ်ဒုး ကလဲၤတ့ထီၣ်ကျီထီၣ်ဒ်သိး အဝဲပှၤတဲအတၢ်မၤဖျၢၣ်န့ၣ် အဒဲဖိန့ၣ်က့ၤထီၣ်လၢ ထံၣ်န့ၣ်ဒုးတၢ်လီၤတမံၤဘၣ် အသူၣ်အသးလံ, နထံၣ်န့ၣ်ဒုး ပလူမုၣ်န့ၣ်ဒုး မ့ၢ်ပှၤတဂၤဒုးမ့ၢ်ကလဲၣ် တထံၣ်န့ၣ်ဒုး တၢ်လီၤတမံၤဘၣ်ဝဲအသူၣ်အသးဘျီဒုး ဝဲလဲၤအိၣ်ဝဲလၢအဒဲဖိပူၤန့ၣ် နထံၣ်န့ၣ်ဒုး လဲၤအိၣ်ဝဲလၢအဒဲဖျၢၣ်န့ၣ်အပူၤန့ၣ်ဒုး ဒီးလဲၤကွၢ်ဒီးကျီၢ်မံဒါခွဲပျီနၤပျဲၢ်အဘီၣ် တဲအီၤ နီၢ်သဒါဧၢ, တဲဝဲဒၣ် နီၢ်ဂ့ၤဂ့ၤဧၢ, နအံၤဒုး နထံၣ်ထီၣ်ဒီးဒဲဖိဖီၣ်သံနၤသံတဖျၢၣ် နလဲၤထီၣ်အိၣ်လၢအပူၤန့ၣ် သးအိၣ်ဒံးအကျိၤအိၣ်ဒံးကျါလီၤ. တဲဝဲဒၣ်ပျဲၢ်မုၣ်ယါန့ၣ်န့ၣ် နထံၣ်န့ၣ်ဒုး ပှၤအပၢ်ဃီဒုးကွၢ်တဘၣ်ဘၣ်ဒီးတၢ်ဖိတဂၤဒီး လၢအနူၤပူၤထီၣ်ဝဲဒီးတအိၣ်လၢပလဲၤ တအိၣ်မးလၢအဒဲဖိပူၤဃီဖိပူၤလိၣ်န့ၣ်ဒီး တဟးက့ၤဘၣ် ကိးတဟးက့ၤဘၣ် အပှၤမၢမၢအပျဲၢ်အဘီၣ်လဲၤကိးက့ၤဟးက့ၤ အမိၢ်ဒူဒူပၢ်ဒဲတဲဘျီဒုး တထံၣ်န့ၣ်ဒုး ဝဲမၤတဘၣ်လၢၤဘၣ် တထံၣ်န့ၣ်ဒုး မၤတဘၣ်လၢၤဘျီဒုး တထံၣ်န့ၣ်မၤဝဲဒ်လဲၣ် တထံၣ်န့ၣ်ဒုး ပှၤဒ်န့ၣ် အဖိန့ၣ်ဟးက့ၤလီၤ နဟးက့ၤဝဲဒီးတမုာ်တယုၢ် ဟးက့ၤဝဲလၢတအိၣ် ဟးက့ၤလၢတဆ့ယၤသၢ က့ၤအပျဲၢ်အဘီၣ်ခွဲး ဟးက့ၤအိၣ်န့ၣ် ဆိကမိၣ်ဒၣ်န့ၣ် ပလူမုၣ်နီၢ်ဂ့ၤ ဆိကမိၣ်မ့ၢ်ဘၣ်မၤဒ်လဲၣ်တၢ်န့ၣ် တၢ်တခါအံၤဒုးဘၣ်လီၤမူ ယံာ်ဘျီဝဲအိၣ်ဝဲလၢမုၢ်နၤခီန့ၣ် ဝဲကဲမံၤဘျီဒီး အဒဲဖိန့ၣ်ဒုး ကဲထီၣ်မးလၢထူ ကဲထီၣ်မးလၢစ့လီၤ. တထံၣ်န့ၣ်ဒုး ထူတဘိစ့တဘိဒီး မုၢ်ဝါထီၣ်မံဖုသ့ၣ်ထီၣ်ဒုး အံၤအံၤ ကွၢ်ညီဒဲဖိတဖျၢၣ်ဒုးဒီး တမ့ၢ်လၢဒဲဘၣ် ကဲညီလၢဟံၣ်ဖိဃီဖိဒီးအံၤ ဒ်န့ၣ်ပၢ်လဲၤကွၢ်အံၤဒီး ဖိတဂၤဒီးလဲၤခွဲပျီဒီးတၢ်အံၤဘျီဒီး က့ၤကိးဂဲၤဆၢထၢၣ်တုၤဒုးဟးဖိဝဲ ဖိကစံၣ်လီၤတအဲၣ် ဖိလဲၤတအဲၣ်လၢၤဘၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ပှၤမ့ၢ်လဲၤဃီၤဖဲဒဲခီၣ်ထံးဒုး ပှၤခွဲပျီခွဲပျီကထီၣ်လၢအဟံၣ်ထူပူၤန့ၣ်ဒုး တသ့လၢၤဘၣ် နတထံၣ်န့ၣ်ဒုး ကထီၣ်ဝဲတသ့ဘၣ်ဒီး ပှၤလဲၤအပျဲၢ်အဘီၣ်သ့ၣ်လဲၤခွဲဝဲန့ၢ်တုၤဖဲအဒၢးဖီလာ်လီၤ. ဖဲအတၢ်ပျီပူၤပျီကတီၢ်လီၤ နမ့ၢ်ဖီၣ်ဘၣ်ဟံၣ်ထူၣ်တကဲး ဟံၣ်ထူၣ်ကဲၤထီၣ်စုအူအီၣ်အံၤ တထံၣ်န့ၣ်ဒုး ပၢ်မၤတဘၣ်လၢၤဘၣ် ဘၣ်က့ၤတဲဘၣ်အကစၢ်လီၤ တထံၣ်န့ၣ် က့ၤလၢအဖိသဒါအိၣ်န့ၣ် က့ၤထီၣ်တုၤလၢအဖိဒါဧၢ ဝဲဒၣ်ဒုးပလဲၤခွဲန့ၣ်ဒုး လၢခံလၢညါဒုး ကဲဒဲဖိလီၤ အံၤကါလဲၤကွၢ်ကပြုၢ်ကပြီၤကျဲထူကျဲစ့အိၣ် ကွၢ်ထီၣ်လဲၤဖီၣ်အပူၤဒုး ပလဲၤတဘူၣ်ဘၣ် နတဲဝဲဒၣ်အံၤဒုး လဲၤမ့ၢ်ဖီၣ်ဘၣ်န့ၣ် ဟံၣ်ထူၣ်တကဲး မ့ၢ်နကစၢ်မ့ၢ်လဲၤမ့ၢ်မူနီၢ်ဧါ ကလဲၤဒ်န့ၣ် ပျၢ်ထီၣ်ဝဲဒၣ်အဖိလံၤန့ၣ်နၤဒ်န့ၣ်ဒုး အဖိသဒါ ပျၢ်ထီၣ်ဝဲလံ ပျၢ်ထီၣ်ဝဲဘျီဒုး အဝဲတဂၤဃီဒီးလဲၤဝဲန့ၣ်တထံၣ်န့ၣ်ဒုး အဝဲတဂၤန့ၣ်ဒုး လဲၤအိၣ်ဝဲလၢ အဝဲဒၣ်ဒဲခီၣ်ထံး လဲၤခွဲပျီဝံၤ လဲၤထီၣ်ဃီန့ၣ် တၢ်တဘၣ်န့ၣ် အပျဲၢ်အဘီၣ်မ့ၢ်လဲၤထီၣ်ဒုးမၤလဲၣ် စုကိၢ်သွါခီၣ်ကိၢ်သွါခီၣ်ကိၢ်အူ စုကိၢ်အူ နတထံၣ်န့ၣ်ဒုး ပှၤလဲၤတဘူၣ်ဘၣ် လဲၤပျၢ်နခံဒုး အဝဲဒုး နီၢ်သဒါနီၢ်ဂ့ၤဧၢ တဲဝဲဒၣ်လဲၤဘူၣ်ဘၣ် အဝဲဒၣ်ဒုး ကလဲၤထီၣ်တုၤဝဲလၢ အဒဲဖိပူၤန့ၣ် ဒဲထူဒဲစ့ပူၤ ပၢ်အပၢ်ကစၢ်ဒုး ဆိကမိၣ်ဆိကမးဝဲယဲနၤ အိၣ်ဝဲသးဖိတဂၤအံၤဒုး ပှၤတထံၣ်န့ၣ်ဒုး တအီၣ်တၢ်သးဖိတဂၤမ့ၢ်ပှၤဂ့ၤ အပှၤ ပဝဲလဲၤန့ၢ်တၢ်တခါဒုး မ့ၢ်ပှၤကၢ်နၤဒုး ဘၣ်ပှၤကစၢ်နၤ မ့ၢ်ကၢ်လဲၣ်နၤ အဝဲတယာ်ထံ သးဝဲဒၣ်သးအိၣ်တၢ်လီၢ်တၢ်ကျဲ သးဒူသးကိၤဒီးသးဖိဂၤအံၤဒုး လဲၤထံၣ်မၤတၢ်န့ၣ် တထံၣ်န့ၣ်ဒုး ပှၤတထံၣ်န့ၣ်ဒုး ဒ်သိးလၢ ကၠီညၣ်ဝါဒုးမံမီၢ်ဝဲဒၣ်နီၢ်ဂ့ၤဂ့ၤ နီၢ်သဒါပလူဖိမုၣ်သဒါန့ၣ် နထံၣ်န့ၣ်ဒုး ဒုးမံမီၢ်ဝဲဒၣ်လံ ထံၣ်န့ၣ်ဒုး ဒုးမံမီၢ်နီၢ်ဂ့ၤဂ့ၤဧၢ နၤဒုး နကဘၣ်အိၣ်တၢ်လၢအဂ့ၤ ဘၣ်အိၣ်တၢ်လၢအဝါ တဘၣ်အီၣ်သံသိ နဘၣ်အီၣ်မူကျိတၢ်လၢၤဘၣ် တထံၣ်ညါဒုး နကဘၣ်အိၣ်ဒၣ်လၢအီၣ်လၢတၢ်လၢအမံဒ်သိးပှၤကူဒ်သိးပှၤကညီ နကဘၣ်အိၣ်လၢအဂ့ၤဂ့ၤလီၤ ထံၣ်ဒုးပှၤထံၣ်န့ၣ်ဒုး အဝဲမံမီၢ်လၢမုၢ်ဆါခီန့ၣ် အဝဲဖုသ့ၣ်နီၣ်ဖုသံပျီၢ်ဂီၤဘၣ်ညီသးဒ်န့ၣ်, တထံၣ်န့ၣ်ဒုး အဝဲကၠီၣ်ထံလိာ်သးလံ, နထံၣ်န့ၣ်ဒုး အဝဲကၠီၣ်ထံလီၤဝဲသးလံ နီၣ်ဂ့ၤန့ၣ် ကၠီၣ်ထံလီၤပှၤ တထံၣ်န့ၣ်ဒုး ဒ်သိးလၢတၢ်ဒုးမံမီၢ်န့ၣ်, နမ့ၢ်မံမီၢ်ကၠၢကၠၢန့ၣ်ဒုး ကဘၣ်အိၣ်ကၠၢန့ၣ်လီၤ. နပျဲၢ်နဘီၣ်လဲၤပျးအိၣ်ပျးနၤလၢနဒူပူၤ လၢနဟံၣ်ပူၤဃီသ့ နမ့ၢ်ဒုးအီၤဒၣ်ပှၤ အံၤဘျီဒုး အဝဲဒုးတၢ်လံ, ထံၣ်န့ၣ်ဒ်သိးလၢနီၣ်ဂ့ၤလီၤန့ၣ်, အဝဲဒုးအီၣ်ဒုးအီဝဲဒၣ်န့ၣ် ထံၣ်န့ၣ်ဒုး အပၢ်လဲၤကၠီၤန့ၢ်အီၤလၢတၢ်သံသိ တၢ်မိၢ်ကျိန့ၣ်ဒုး အဝဲတအီၣ်လၢၤဘၣ်, ထံၣ်န့ၣ်အုၣ်လီၤ, ဖိတဒါဒီးလၢညါဒီးအီၣ်မးတၢ်ကိးမံ အီၣ်မးတၢ်ကိးက့ဒီးတဝီ အီၣ်လၢတၢ်လၢၤဘၣ် တထံၣ်န့ၣ်ဒုး နီၣ်ဂ့ၤဂ့ၤန့ၣ်ဒုး တၢ်လီၤထံၣ်န့ၣ်ဒုး အပိာ်ပၢ်လဲၤဆှၢနၤလၢ ပဘၣ်မၤမံန့ၢ်အီၤလီၤနၤ တထံၣ်န့ၣ်ဒုး ပှၤထံၣ်န့ၣ်ဒုး အပၢ်အိၣ်လၢမုၢ်ဆါခီန့ၣ်ဒုး အပၢ်န့ၣ်ကွၢ်လီၤထံၣ်န့ၣ်ဒုး ဖိတဂၤဒုး အီၣ်မ့ၢ်တၢ်လီၤဃဲၤလီၤဝါယဲနၤ ပှၤဒုးအသီခိၣ်တိဒုး ဃဲၤလီၤဝါ ဖိတဒါဒုးမၤဒ်လဲၣ်, ပှၤအီၣ်ဒီးတအီၣ်ဘၣ်, ပှၤမၤဒီးတမၤဘၣ် နထံၣ်န့ၣ်ဒုး အိၣ်ဝဲဒၣ်အကျိၤအကျဲအလုၢ်အလၢ်န့ၣ် န့ၣ်ခွဲးဖျီၣ်လီၤဟံၣ်ပူၤဃီပူၤအိၣ်ကၢလီၤ ပှၤထံၣ်န့ၣ်ဒုး ဝဲအိၣ်အိၣ်ဒၣ်န့ၣ်ဒုး ဒ်သိးလၢအပျဲၢ်အဘီၣ်လၢအခီၣ်ယီၤတံၢ်ဒီးတၢ်လဲၤထီၣ်န့ၢ်လံနထံၣ်န့ၣ်ဒုး န့ၢ်လံ တဲဒၣ်ပျဲၢ်သ့ၣ်ဘီၣ်သ့ၣ်ဧၢ ထံၣ်န့ၣ်ဒုး သုဟဲထီၣ်န့ၢ်လံ လၢယအိၣ်ဝဲသုဒုးအီၣ်ပျးဝဲတၢ်အီၣ်လံသိးလၢ သးအီၣ်အီၣ်ယၤအီၣ်ယၤဧၢ, ပျဲလၢအနၢ်လူၤတနီၤဒီးတၢ်ဒုးပျးဝဲအခံန့ၣ်နထံၣ်ဒုး ပျဲလၢအနၢ်လူၤတနီၤဒုး တၢ်ဒုးပျးခံလံ, ထံၣ်န့ၣ်ဒုး တၢ်တအီၣ်လၢသံသိ တၢ်တအီၣ်လၢမိၢ်ကျိလဲၤနာ်က့လၢပှၤခူၣ်လဲၤလၢပှၤဝ့ၢ်ဒုး တအီၣ်တၢ်လၢၤဘၣ်, တထံၣ်န့ၣ်ဒုးဝဲအိၣ်, ထံၣ်န့ၣ်အိၣ်ဝဲဒၣ်ယံာ်ဘျီဒုး အပျဲၢ်န့ၣ်က့ၤလီၤလၢဟံၣ်တနီၤနီၤ, တအီၣ်တအီတၢ်ဘၣ်, အိၣ်ဝဲန့ၣ် ယံာ်ဘျီဒုး ဝဲအိၣ်လၢဟံၣ်ဖိပူၤန့ၣ် တဲဝဲဒၣ်ပှၤ အိၣ်ကၢဒုးမ့ၢ်ဘၣ်မၤဒ်လဲၣ် အဝဲကၠီၣ်ထံလီၤသး, အအိၣ်သးကလဲၤဟးဝါလၢအအိၣ်ဒၣ်တဲဝဲဒၣ်, ဒ်သိးလၢနီၢ်ပလူမုၣ်ဖိန့ၣ်ဒုး လဲၤလီၤနၤထံၣ်န့ၣ်ဒုး နီၢ်ပလူမုၣ်ဖိန့ၣ်လဲၤဝဲလၢအအိၣ်န့ၣ် ထံၣ်န့ၣ်လဲၤတုၤဝဲလၢ ကၠီညၣ်ဝါအိၣ်, လဲၤတုၤဘျီဒုး ကၠီညၣ်ဝါတဲအီၤ မၤသးဒ်လဲၣ် တဲဝဲဒၣ်နက့ၤန့ၣ်ပှၤ သးက့ၤအိၣ်လၢသးဟံၣ်သးဃီဒုး တၢ်လီၤတိၢ်တၢ်လီၤဆီဘၣ်သးသးယံၤ တၢ်လီၤတမံၤလီၤတမံၤအီၤဘၣ်သးသးအံၤ ဒီးနလီၤတမံၤလီၤတမံၤအီၤဒီး မ့ၢ်နဘၣ်နဒၣ်လဲာ်နၤ တဲဝဲဒၣ် သးက့ၤတုၤဒံးဒဲဖိထူဘျီ ယခါတၢ်ကဲထီၣ်က့ၤလၢထူဒီး ဒ်သိးလၢကၠီညၣ်ဝါဒီးနတၢ်ဘူးဒီးနကစၢ်လီၤအံၤ, နဟဲအိၣ်ဒီးယၤလၢအံၤ မ့ၢ်နစံးကူၣ်နပီတ့ယၤလဲၣ် နတထံၣ်န့ၣ်ဒုး သ့ၣ်ယၤဘၣ် သးအိၣ်လၢဒုးဘၣ်ဒီးသးကထုးတဲာ်ညီတၢ်အီၣ်လၢတဂံၢ်တၢ်အီၣ်လၢအတဝါဒုး, သးကအိၣ်ညီဒ်သိးပှၤကညီအိၣ်အသိးန့ၣ်ဒုးဒီး, ပီကညီတကူလၢပှၤကညီလီၤဘၣ်ဒီးယပီကိးလၢ ပလူလၢကၠီဒုးဒုး အီၣ်သံသူအီၣ်မိၢ်ကျိအသးပီတန့ၢ်လၢၤဘၣ်. နပီမ့ၢ်တန့ၢ်ဘၣ်န့ၣ် ထံၣ်န့ၣ်ဒုး နလဲၤဃီၤလၢတၢ်ချၢန့ၣ် အိၣ်အီၤတထံၣ်န့ၣ်ဒုး, ယခဲနၤ နဟဲအိၣ်မၤဘူးယၤတန့ၢ်ဘၣ် ယဲဒၣ်အံၤ, ဘၣ်မနုၤလဲၣ်မၤဘူးနၤ တန့ၢ်ပအိၣ်ဒီးနၤဖဲဒီးတၢ်တဲအီၤ အိၣ်ဒီးယၤသ့ဘၣ်, လဲၤဃီၤလၢကရၢၢ်ချၢန့ၣ် နတၢ်လီၢ်ဒီးနကစၢ်န့ၣ်အိၣ်လီၤ. ထံၣ်ဃီနီၢ်ဒါ နီၣ်ဂ့ၤဂ့ၤလဲၤဃီၤန့ၣ် လဲၤဃီၤဝဲဘျီဒီးထံၣ်ဝဲလၢတရိးဖိတဖျၢၣ်ဖဲန့ၣ် ထံၣ်ဝဲလၢတရိးဖိတဖျၢၣ်လံ, ထံၣ်န့ၣ်ဒုး အီ ထံၣ်န့ၣ်အိၣ်ဝဲဒီးပှၤပိာ်မုၣ် အတၢ်လီၢ်တၢ်ကျဲဘျီဒုး, ထံၣ်န့ၣ်ဒုးဝဲလဲၤထီၣ်လဲၤထီၣ်ခွဲးပျိခွ့ဆှံလီၤဝဲဒၣ်တရိးဖိ တဖျၢၣ်န့ၣ်အပူၤန့ၣ် နတထံၣ်န့ၣ်ခွဲးပျိခွဲးဆှံလီၤဝဲမုၢ်မုၢ်နီၢ်နီၢ်, ထံၣ်န့ၣ်အပျဲၢ်လဲၤထီၣ်လၢန့ၣ်ဒုးဃုဂ့ၤ ဃုဝဲတဘၣ်လၢၤဘၣ်, ထံၣ်န့ၣ်အပျဲၢ်အီၣ်လဲၤထီၣ်ဃုဝဲ တဘၣ်တပူၤဘၣ်, ထံၣ်န့ၣ် ဃုဝဲတဘၣ်တပူၤလီၤဒီးက့ၤထီၣ်ဃုလၢတီၤဘျီဘျီ ဃုလၢဒဲဘျီဘျီ ဝ့ၢ် ဒီးမ့ၢ်တၢ်လဲၤတၢ်က့ၤကျဲလိာ်ဖုလဲၣ် ယၤဘၣ်ဘၣ်လဲၣ် နတၢ်ဒုး, ယထံၣ်န့ၣ်ပျဲၢ်ဘီၣ်ဟးဃုဝဲဒီး ဃုဃုဃုအနီၢ်လၢပျဲၢ်မုၣ်န့ၣ်အိၣ်တဂၤနၤတဲလဲၣ်န့ၣ်, ပျဲၢ်မုၣ်တဂၤန့ၣ်ဒုး အီၤ လဲၤဘၣ်ပျၢ်အခံန့ၣ် အပျဲၢ်ဘၣ်ဒုးအီၤ နီၢ်ဘၣ်လံ နတဲဒၣ်, တၢ်စီၤပၤပလူးဧၢ, နဘၣ်ဒီးနဖိသဒါဒုးကလဲၤလၢ တၢ်လီၢ်တၢ်ကျဲလၢ အလဲၤဝဲလၢ ညါန့ၣ် နဘၣ်ဒီးကလဲၤလၢန့ၣ် တဲဝဲဒၣ်. ယၤဒီးမ့ၢ်လဲၤဘျီသုလဲၤကွၢ်ဝဲတထံၣ် တထံၣ်န့ၣ် အပျဲၢ်န့ၣ်ယူၤထီၣ်လၢတၢ်ဖးဖီန့ၣ်ဒဲး တထံၣ်န့ၣ်ဒုး တမၤလၢခီၣ်ဘၣ်. ပျဲၢ်န့ၣ်လဲၤတုၤဝဲလၢတၢ်ဖးဖီလဲၤကွၢ်ဒၣ်ဝဲ ထံၣ်ဝဲတၢ်အိၣ်လၢ အိၣ်ကရၢၢ်ပူၤန့ၣ် ထံၣ်ဝဲလၢတၢ်အိၣ်လၢကရၢၢ်ပူၤန့ၣ်ဒုး တၢ်ဆ့ၣ်နီၤဒီးဘံၣ်ထီၣ်မဲာ်ဒီးသုးဖဲဃဲဃဲနၤ တထံၣ်န့ၣ်ဒုး တၢ်သုးဖဲလံ သ့ၣ်ညါဘၣ်ဝဲလံ. တဲဝဲဒၣ်သ့လံဒါလံ တဲဝဲဒၣ်နဖိသဒါဒုး အတၢ်အိၣ်မး တဲဝဲဒၣ် အံၤဒီးမ့ၢ်သးဖိသဒါမ့ၢ်တၢ် တဲဝဲဒၣ်လူ ပလဲၤလၢညါလဲၤဆှၣ်ပှၤ ပှၤတဘ့ၣ်န့ၣ်ဒုး ပမ့ၢ်လဲၤဆှၣ်တၢ်ဆၢဒီး ပလဲၤတုၤမးလၢနထံၣ်ဝဲ ဒီးပှၤတဂၤလဲၤလူ ပှၤတဂၤန့ၣ်အိၣ်မး တဲဝဲဒၣ်လၢတၢ်ညါ တထံၣ်န့ၣ်ဒုးသုလဲၤကွၢ်ဝဲတထံၣ် တဲဝဲဒၣ်မ့ၢ်တၢ်အီၣ်တၢ်အီဖိယၤန့ၣ် တထံၣ်န့ၣ်ဒုး အပျဲၢ်ဘီၣ်လဲၤလူၤကွၢ်ထွဲအခံလီၤ. ပျဲၢ်ဘီၣ်လဲၤလူၤကွၢ်ထွဲအခံလံ တထံၣ်န့ၣ် အပျဲၢ်လဲၤလဲၤတုၤဘျီဒုး လဲၤဝဲဘျီဒုး ကၠီညၣ်ဝါတဲအီၤလံ တဲဝဲဒၣ်အံၤ အိၣ်လၢတရီၤန့ၣ် တဲဝဲဒၣ်. ပျဲၢ်ဘီၣ်လဲၤဃီၤဝဲဘျီဒုး တအီၣ်ဒၣ်ဂ့ၤတၢ် တအီၣ်ဒၣ်နီတမံၤလီၤ. ပှၤဒုးအီၣ်အီၣ်ဒၣ်အီၣ်ကွံသူအီၣ် တကွံသၣ်လီၤဘၣ်ဒီး တၢ်အိၣ်ဘၣ်ဒီး ကွံကျိၣ်သဲး ကးကးနးနးညါ တဲဝဲတၢ်န့ၣ် တၢ်အီၣ်ဝဲတကွံသူကွံသၣ်န့ၣ် အပျဲၢ်ဘီၣ်မၤန့ၢ်ဂ့ၤအီၤကါန့ၣ်လံ. ပျဲၢ်ဘီၣ်ရၢဒီးဂ့ၤထီၣ်လၢာ်လံ. အဝဲဂ့ၤဝဲထိးဒၣ်ဘၣ်လီၤ ကနံၣ်တနံၣ်ဘျဲၣ်ဒ်န့ၣ်ဝဲ ဟဲလီၤလၢကၠီညၣ် ကၠီညၣ်ဝဲကွၢ်ဒုးအပှၤဒုးပ့ၢ်ဒံးဘၣ် တထံၣ်န့ၣ် ပ့ၢ်ဒံးဘၣ်ဘျီဒုး ကၠီညၣ်ဝါတဲအီၤ တဲဝဲဒၣ်အံၤ လိၤလိၤနတၢ်အံၤမ့ၢ်နန့ၢ်လံဧါ တဲဝဲဒၣ်သ့ၣ်ညါလဲၣ် တဲဝဲဒၣ်. မ့ၢ်တန့ၢ်ဘၣ်န့ၣ် ဖီၣ်အံၤဝဲသးခီၣ်နမုၢ်လံဝဲဒၣ်. ဖီၣ်ဒုးတၢ်ကဲၤထီၣ်ဒံးဧါ တန့ၢ်ဒံးဘၣ် တဲဝဲဒၣ်. မ့ၢ်တုၤလၢနဖီၣ်ယၤမး မ့ၢ်တကဲၤထီၣ်လၢၤဘၣ်. ပှၤတထံၣ်န့ၣ်ဒုး အဝဲသးတဆံးဘၣ် တထံၣ်န့ၣ်ဒုး ဝဲမၤမးမးလီၤဒုး ဝဲက့ၤတုၤလၢတရီၤန့ၣ်ဒုး တၢ်ဂ့ၤန့ၣ် ဝဲဃုမးဃုဃုဝဲဒၣ် 7 နံၣ်ဒီး 7 လါန့ၣ်တထံၣ်န့ၣ် တၢ်ပှဲၤထီၣ်လံ 7 နံၣ် 7 လါလီၤဒုး အပျဲၢ်အဘီၣ်ဒီးအိၣ်ဒီးအပှဲၤထီၣ်လံ အပျဲၢ်အဘီၣ်ဖီဂၤဒီး တကဲၤထီၣ်လၢၤဘၣ် တထံၣ်န့ၣ်ဒုး ပှၤတထံၣ်ဒုးဝဲတၢ်ဂ့ၤတၢ်ဝါတုၤလၢာ်လံ နၤလၢအအိၣ်ဒုး တၢ်အီၣ်တၢ်အီလၢဝဲအီၣ်အီၣ် ကဝဲဒၣ်မ့ၤပိာ်တံၤပိာ်မိၢ်သၣ်အံၤသၣ်တိၤဖီၣ်ထီၣ် ကၠီညၣ်အခီၣ်န့ၣ်ဒုး တကိၢ်သွးလၢၤဘၣ် တထံၣ်န့ၣ်ပှၤ ကၢ်သးခုမး နထံၣ်န့ၣ်ဒုး တၢ်အံၤ နဖီၣ်ယၤဒုး မ့ၢ်တကိၢ်သွးလၢၤဘၣ် နီၢ်ပလူမုၢ်နီၢ် က့ၤလၢနဒူက့ၤလၢပှၤက့ၤမၤဘူၣ်မၤဘါ တၢ်လၢယမ့ၢ်တဲနၤန့ၣ် မၤတၢ် ယမ့ၢ်တဲနၤမၤတၢ် နကထံၣ်ဘၣ်ယၤထီဘိ နကထံၣ်ဘၣ်ယၤလီၤစိၤလီၤ တဲဝဲဒၣ် မ့ၢ်နမၤယၤဒုး နဟးအီၣ် တၢ်လၢတဂ့ၤဝါ နထံၣ်ဘၣ်ယၤဘၣ် တဲဝဲဒၣ်. မ့ၢ်ကန့ၣ်ဒီးကန့ၣ် ယကလဲၤအိၣ်တကိးနၤတဘျီ တဲဒၣ်အံၤဒီးက့ၤတနံၣ်က့ၤလီၤ ယဒုးသုဝဲမၤတၢ်ဂ့ၤဖဲန့ၣ်ပှဲၤထီၣ်ဝံၤလံ တထံၣ်န့ၣ်ဒုးသုဝဲက့ၤ တထံၣ်န့ၣ်ဒုး က့ၤဝဲလၢဟံၣ်လၢဃီန့ၣ် ကၠီညၣ်ဝါန့ၣ် လဲၤဝဲလၢမုၢ်ဟါန့ၣ် လဲၤထီၣ်တဲဒၣ်လီၤ တဲဒၣ်န့ၣ် တ့လီၤနတၢ်လီၢ်ဖဲန့ၣ် နခိၣ်ဖဲန့ၣ် ပှၤကစၢ်မၤဖဲန့ၣ် မၢလီၤပျဲၢ်ဒီးပျဲၢ်မၤယလီၤနၤ ဖဲကမၢန့ၣ်မၤကိးလိာ်ဒဲးလီၤ ပျဲၢ်န့ၣ်ဒီး ပျဲၢ်လၢအဂ့ၤလၢဝါဘၣ်တၢ်မၤဘျီဒုး အပၢ်ကလဲၤဘါဃိၣ်ထံ ဘါတန့ၢ်ဘၣ် တထံၣ်လဲၤဘါလီၤဘံၣ်ထီၣ်စုဒီး မ့ၣ်အူလၢကဲၤ ဖိဒါဧၢ တဲဝဲဒၣ် နမၢမၤဘူၣ်မၤဘါတၢ်ဒီး မၤစၢၤဒီးဃိၣ်ဒီးလၢခံလၢညါဒီးဃိၣ်ဃးတဖံးအံၤဒီးဃိၣ်ဒီးဝဲဘီဃီၣ် အံၤဒီးဝဲဝါဟါတရီၤထူဒီးတရီၤက့ဆိပြးဒီးဒၣ်ဒီး အပၢ်န့ၣ်တစံးအီၤလၢအအၢလၢၤဘၣ် တထံၣ်န့ၣ်တၢ်တဲအီၤလၢအဂ့ၤ မၤမ့ၢ်ဆူဖိဒါဧၢ တထံၣ်န့ၣ်ဒီးအဖိဒါန့ၣ် မၤဘူၣ်မ့ၢ်တ့ထီၣ်ကၠီတ့ထီၣ်တရီၤမ့ၢ်ဝံၤန့ၣ် နၤအံၤ တုၤလၢနထီၣ်ဘၣ်ဖၠၣ်ပူၤ နထီၣ်ဘၣ်တရီၤပူၤဘူၣ်လံန့ၣ် တဲဝဲဒၣ် နကဘၣ်မၤဘူၣ်တၢ်ဖးဒိၣ်လီၤ. တထံၣ်န့ၣ်ဒီး အပၢ်န့ၣ်လဲၤတုၤဘၣ်ဒံးဖဲ တရီၤအဖိဒါလဲၤထီၣ်တုၤလံ တၢ်ဖိဒါန့ၢ်တၢ်ဘူၣ် န့ၢ်တၢ်ဘါလၢအဂ့ၤဂ့ၤကိးဒီး အဖိဒါန့ၣ်လဲၤထီၣ်တုၤဝဲလၢ ကၠီလၢဖၠၣ်လဲၤခွဲလီၤတၢ်လံ တထံၣ်န့ၣ်ဒုး အိၣ်ဒီးဝဲတတီၤဖိဘျီဒုး တရီၤကဲထီၣ်ကတ့ထီၣ်တမ့ၢ်ယိၣ်ဒီးတၢ်ကဲထီၣ်နၤ ပှၤလီၤတမံၤဘၣ်ပၢ်ဘလူသးလံ တၢ်တထံၣ်န့ၣ်ဒုး အိ အတၢ်လီၤတမံၤဘၣ်လံ, တထံၣ်န့ၣ်ဘၣ်မၢ မၤဒ်လဲၣ်နၤ တထံၣ်ဒုး ဒ်သိးလၢအဖိတဒါန့ၣ်ဒုး အတဲဝဲအပၢ်န့ၣ် မၤဘူၣ်တၢ်မ့ၢ်သူၣ်မ့ၢ်ဒါမူဒါပၢ်ဒုး တၢ်တဂ့ၤတဝါလၢၤဒုး တၢ်ကစီၤပၤဒီတဂၤ တမၤလၢၤဘၣ်ခရါလီၤ. တထံၣ်န့ၣ် တပျုာ်ဝဲဒီမါဝၤခံဂၤန့ၣ် တထံၣ်န့ၣ်ဒုး အိၣ်ဝဲဒၣ်လၢဒၢးပူၤနာ်က့ တဖိမုၣ်ဟ့ၣ်လီၤဒီးတၢ်ဂ့ၤတၢ်မၤ ကစၢ်သူးဝဲလၢလၢဘၣ်မး တနံၤဒုးလဲၤထီၣ်လၢတရိးပူၤဖၠၣ်ပူၤတဘူၣ်လံ, ဒီမါဝၤဂၤဒုးအိၣ်လီၤဒုး ဖိခွဲတဲအီၤခွဲလီၤ, အံၤဒုးခဲဂီၤခဲတဂီၤဒုး တမ့ၢ်ယိာ်ဒီးတုၤလၢာ်လံ, ပကမၤဘူၣ်မၤဘါတၢ်, ပှၤတထံၣ်န့ၣ် အပျဲၢ်အဘီၣ်သ့ၣ်မတၤတဒိသံလီၤတီၤ ဒိသံလီၤကျီၢ် ဒိသံလီၤပနၢ်လံ, ဒ်သိးအတၢ်မံမီၢ်ပူၤလီၤ. တၢ်တဲမီၤမးမးလီၤ တထံၣ်န့ၣ် တၢ်လဲၤတဲအီၤကိးမုၢ်နံၤ တၢ်မၤသးပှၤအၢပှၤသီပှၤတဂ့ၤ, ပှၤတဝါဘၣ်ယါန့ၣ်နၤ တထံၣ်န့ၣ်ဒုး တၢ်မၤဝဲကိးမုၢ်နံၤ, ကိးမုၢ်နံၤနၤ တထံၣ်န့ၣ်ဒုး ပကစၢ်မၤလဲၤခွဲအတရိးပူၤဖၠၣ်ပူၤ, တဲမတၤဖိလံၤသ့ၣ်ဧၢ, တဲဝဲဒၣ်အံၤဒုး ယဲဒုး ယကမၣ်လိာ်သုလီၤ, သုမ့ၢ်အီၣ်ဒီးအီၣ်, သုတဒုးယဲဒုးအီၣ်လီၤအ့ၣ်ဒီး ကစၢ်စီၤပၤတဟးအီၣ်သံသိအီၣ်မူကျိတၢ်ဒီး ပအီၣ်တမးမးဒီး လၢတအီၣ်ဒီးတၢ်တမံၤဒီး ယမၤဒ်လဲၣ်နၤ တထံၣ်န့ၣ်ဒုး မ့ၢ်တထံၣ်န့ၣ်ဒုး အပျဲၢ်အဘီၣ်လူၤကွၢ်တိၢ်အီၤလံ, နၤတထံၣ်န့ၣ်ဒုး လၢအီၣ်တနီၤဒီးအီၣ်, တအီၣ်ဘၣ်တနီၤဒီး တအီၣ်ဘၣ်, နၤတထံၣ်န့ၣ်ဒုး ပျဲၢ်လူၤကွၢ်န့ၣ် တစီၤပၤဒုးဟံးတအီၣ်လၢတၢ်နၤ, အိၣ်ဝဲတတီၤဖိထီၣ်ဝဲလၢအကၠီပူၤဖၠၣ်ပူၤလံ, အဖိတဲအီၤလဲၤခွဲပျီဂ့ၤနတၢ်ကိးမုၢ်ဂီၤ အံၤဒုးပကမၤ မၤဘူၣ်မၤဘါဒိသံလီၤဝဲဒၣ်ကျီၢ် ဒိသံလီၤဝဲဒၣ်ပနၢ် ဒိတၢ်အီၣ်အီၣ်သံသိတနီၤဒီးအီၣ်သံသိလီၤ, တအီၣ်မံတနီၤဒီးအီၣ်မံလီၤ တထံၣ်န့ၣ်ဒုး, ပှၤတထံၣ်န့ၣ်ဒုး တၢ်မံဒီး အသံသိန့ၣ် တၢ်အိၣ်ထီၣ်တတဝးလံ, နၤတထံၣ်န့ၣ်ဒုး တၢ်အိၣ်ထီၣ်တတဝးဘျီဒုး ပှၤတထံၣ်ဒီးကမၤဘူၣ်တၢ်လီၤ, တထံၣ်န့ၣ်မၤဘူၣ်ဝဲတၢ်ဖးဒိၣ် နွံနံၤနွံနၤဧၢ, ပှၤတဲလဲၤအီၣ်ဘူၣ်ဘၣ် လဲၤအီၣ်ဘူၣ်လၢပလူမၤဘူၣ်တၢ်လၢအီၣ်သံသိအီၣ်မူကျိပှၤလၢ ပှၤလဲၤတဘူၣ်ဘၣ်, နၤတထံၣ်န့ၣ် နၤလဲၤတဘူၣ် ယၤလဲၤတဘူၣ်တနီၤ လဲၤဘူၣ်တနီၤဘူၣ်ပအိၣ်, တလဲၤလၢခံလၢညါဒီး ပလဲၤတဘူၣ်ဘၣ် ပလူအီၣ်သံသိအီၣ်မူကျိပှၤ အဲၣ်ဒိးမတအီၣ်တအီလၢတၢ်နီတမံၤလၢၤမ့ၢ်တထံၣ်န့ၣ်ဒုး, ပှၤလဲၤအီၣ်ဘူၣ်အီၣ်ပှဲၤဝံၤလၢာ်လံ, တထံၣ်န့ၣ်ဒုး ပှၤမၤဘူၣ်ဘျီနွံနံၤနွံနၤပှဲၤထီၣ်, ပလူမၤဘူၣ်တၢ်နွံနံၤနွံနၤပှဲၤထီၣ်လံ, တထံၣ်န့ၣ်ဒုး မၤဘူၣ်တၢ်ဝံၤလံ, ဟးက့ၤလၢ တထံၣ်န့ၣ်ဒုး အပၢ်န့ၣ်ဒုးသ့ၣ်ညါဘၣ်လံ, သးဖိတဒါဒုးဂ့ၤ မၤပျၢ်ဝဲအဖိတဒါခံန့ၣ် တထံၣ်န့ၣ်ဒုး ထီၣ်လဲၤတဂီၤန့ၣ်ဒုး, အဝဲလဲၤတုၤဝဲလၢ အကၠီဖၠၣ်ပူၤန့ၣ် ကိးခွဲးတၢ်ကိးမုၢ်ဂီၤ တဂီၤလဲၤထီၣ်ဒုး ပှၤလဲၤကွၢ်တဲအိၣ်, တတဲတတဲအိၣ် ညီတဖျၢၣ်တဖျၢၣ်နၤအံၤ တတၢ်ဒုးလဲၣ် လဲၤဝဲဒၣ်ထူ ဒီးက့ထူ ဒီးက့ပှဲၤဝဲတရိးထူ တရိးက့ပူၤန့ၣ် နဒ်သိးဒီးနီၢ်တဒါပၢ် ပၢ မ့ၢ်ကၢ်သူၣ်ခုသးခုညါန့ၣ် လၢခံလၢညါဒုးဖိတဒါန့ၣ် တၢ်လၢကထူအိၣ်လွဲၢ်ကိးယၤ ဝဲတဒၢ ဟံၣ်ဖိအီၤဒီးထူအိၣ် ဝဲတရိးဒီး ထူက့ခဲလၢာ်လီၤ တထံၣ်န့ၣ်ဒုး ပှၤမ့ၢ်တထံၣ်န့ၣ်ဒုး ဒ်သိးလၢအပၢ်ပလူဒုးသူၣ်ခုသးခုလံ ဆံးယိာ်က့ၤဝဲ ပှၤဖိတဒါဧၢ, န့ၣ်တၢ်လီၢ်ဒုး မုၢ်နီၢ် မၤကွံာ်မၤကွၢ်လၢတဂ့ၤအံၤဒုး မ့ၢ်တကွံတကွၢ်ဒုး ပမၤတဘၣ်လၢ ခဲဝဲကကဲန့ၣ်ဒီး ပှၤလၢတလံၤကဲကဲန့ၣ် ပှၤလၢတပျၢ်ဒီး တဲဝဲဒၣ်အံၤ မၤမ့ၢ်ကနၤ နတထံၣ်န့ၣ်ဒ်သိးလၢ အဖိတဒါန့ၣ်ဒုး က့ၤအိၣ်နာ်က့ၤလၢဒၢးဖိပူၤန့ၣ်ဒုး သ့ၣ်လၢနၤဖဲလီၤတထံၣ်ဒုး သ့ၣ်လၢနၤဖဲလံ, တထံၣ်ဒုး သ့ၣ်လၢနၤဖဲဒုး တဲဝဲဒၣ် သးကဟဲအိၣ်တကိးနၤတဟါ တဲဝဲဒၣ်, မ့ၢ်တလၢတီၤဝဲဒုးအီၤဒီး မံမီၢ်လီၤ, မုၢ်ဆ့ၣ်ထီၣ်တဟါဒုး ဝဲဟဲလံ, နတထံၣ်န့ၣ်ဒုး ဒ်သိးဝဲဒၣ်လၢ အဝဲဒၣ် ကၠီညၣ်ဝါန့ၣ်ဟဲလံ, တထံၣ်န့ၣ်ဒုး ဟဲဘျီဒုး ဟဲတဲဒၣ်ဒီးပလူမုၣ်န့ၣ်, နတထံၣ်န့ၣ်ဒုး ဟဲတဲဝဲဒၣ်န့ၣ် ပလူမုၣ်တူၢ်လိာ်ခီၣ်ဆၢဒီးထူဒီးခးထူခဲလၢာ်လီၤ, တထံၣ်န့ၣ်ဒုး အပၢ်သ့ၣ်မတၤပှၢ်, တထံၣ်န့ၣ်ဒုး တဲဝဲပၢ်ဒုး ဟဲအိၣ်တကိးလံ, တထံၣ်န့ၣ် ဟဲဝဲနွံဂၤန့ၣ်, နတထံၣ်န့ၣ်ဒုး ဟဲဝဲနွံဂၤတုၤလံ, တထံၣ်န့ၣ်ဒုး ဟဲတုၤဘျီဒီး ဝဲပာ်လီၤန့ၢ်ဝဲဒၣ်တဘျုးသဲသၣ်တၢ်အီၣ်တၢ်အီ, တဲဝဲဒၣ်နီၢ်ပလူမုၣ်, တဲဝဲဒၣ်အံၤဒုး ယကမံအိၣ်တကိးဒီးနၤ, တဲဝဲဒၣ်အၢ ဝဲတဂၤခီဒီးနမံဒီးနမံဒီး, မံနာ်က့ဒုး ဟဲနွံဂၤဒုး ဝဲကွၢ်နီၣ်တဘၣ်ဘၣ်, နမ့ၢ်ဖုလဲၣ်ဂၤဖုလဲၣ်ဂၤလဲၣ်, အံၤဒုးတယာ်တဘၣ်လၢၤဘၣ်, ဒီးနအိၣ်တဂၤလီၤ နအိၣ်နွံဂၤညါ ဒီပုၢ် နွံဂၤညါ တဲဝဲဒၣ်ယဲ ယံာ်ဘျီဒီးဝဲကွၢ်ထံ သးကွၢ်တဘၣ်ဘၣ် တဲဝဲဒၣ် မ့ၢ်နဖုလဲၣ်ဂၤဖုလီၢ်ဂၤဒ်သးဒ်ယၤ ကဲကိး တၢ်တဂၤအံၤန့ၣ် လီၤဆီဆီအံၤ နမ့ၢ်မိၣ်သးသ့ၣ်ညါလီၤတံၢ်လၢယၤန့ၣ် ထိးနီၣ်ယခိၣ်သၣ်ဃံတစဲးဖိလီၤ. ယံာ်ဘျီဒီး နီၢ်ပလူမုၣ်ထိးနီၣ်ဝဲခိၣ်လံ နထံၣ်န့ၣ်ဒုး တၢ်ထိးနီၣ်ခိၣ်ဝံၤဘျီဒီး ပှၤအုးလၢတဂၤအံၤန့ၣ် သးကၠီလီၤ တဲဝဲဒၣ်အံၤလၢပာ်သးပုၢ် ယကွၢ်နီၣ်သး တဲဝဲဒၣ်အံၤဒုး ခဲကိးဒုး နကွၢ်နီၣ်တဘၣ်ဘၣ် ယသးတဂၤအံၤအိၣ်နွံဂၤညါ တဲပလူ တထံၣ်န့ၣ်ဒုး ပှၤကွၢ်နီၣ်ကွၢ်ဃါကၠီလံ တထံၣ်န့ၣ်ဒုး တၢ်လၢတဂၤန့ၣ် အပှၤမ့ၢ်တထံၣ်န့ၣ်ဒုး တဲဝဲဒၣ် အပျဲၢ်အဘီၣ်န့ၣ် တဲဝဲဒၣ် ပျဲၢ်သ့ၣ်ဘီၣ်သ့ၣ်ဧၢ, အိၣ်ကသးအိၣ် အီၣ်ကသးအီၣ်အံၤ တဲဝဲဒၣ်အံၤဒုး သးမၤတဘၣ်လၢၤဘၣ်အံၤ သးဝဲဒၣ်ဒုး သးကလဲၤအိၣ်လၢန့ၣ် လဲၤအိၣ်ဒီးတဂၤဃီ မၤမၤဘူးဘူးယဘၣ် လဲၤအိၣ်ဝဲလၢန့ၣ်နီၢ်ဒီးတနွံတနံၣ်ဘျဲၣ်ဘၣ်ဒီး ထံၣ်န့ၣ်တဲဝဲဒၣ်န့ၣ် လဲၤအိၣ်ဝဲတနံၣ်ဘျဲၣ်ဝံၤလံ ထံၣ်န့ၣ်ဒုး လဲၤတုၤဝဲလၢတနံၣ်ဘျဲၣ်ဘျီဒုး ပှၤန့ၣ်အိၣ်ဝဲဒၣ်တုၤလၢတၢ်ကၠီကၠီ မ့ၢ်ဝံၤလၢာ်လံ တၢ်အီၣ်တၢ်အီအံၤ တဲအီၤအံၤ တဲဝဲဒၣ်အံၤဒုး ယကတဲနၤတၢ်မံၤ မ့ၢ်နသူၣ်ကအိၣ်နသးကအိၣ်မ့ၢ် သူၣ်မ့ၢ်အိၣ်ဒီးမၤပျး နသူၣ်မ့ၢ်တအိၣ်ဘၣ် မၤပျးတဂ့ၤယၤအံၤဒုး ဖဲနကတဲလဲၣ်ဒၣ်ဘၣ်လဲၤ မၤလီၤဝဲတၢ်ဒဲးဘးတၢ်မတၤယဲဒီး အီၣ်ဘၣ်ပှၤကူပှၤကညီလၢခံလၢညါဒၣ် လဲၤစုၣ်နသးလၢထံတချၢး ထံတချၢးလဲၤကွၢ်ဒီးအိၣ်ဝဲဆှံတံၢ် လဲၤစုၣ်နသးနီၣ် တနွံမး နခါက့ၤထီၣ်ဘၣ်လၢတရိးပူၤ ပှၤအဝဲတူၢ်ဆါလီၤနၤပလူမုၣ်န့ၣ် လဲၤတူၢ်ဆါလီၤဒုး ထံၣ်န့ၣ်ဒုး မၢပျဲၢ်ဘ့ၣ်လီၤဆ့ဘုၣ်ဆ့ကၤလီၤဒုး စၢၤလီၤသးန့ၣ်အိၣ်ဖဲန့ၣ်လီၤ. ယူၤကၠီၣ်အခိၣ်ဘျီဘျီ တနၤဘၣ်တနၤ တနံၤဘၣ်တနံၤနၤ တဲဝဲဒၣ်န့ၣ် စုၣ်လီၤသးဒုး တထံၣ်န့ၣ်ဒုး ပၢ တထံၣ်န့ၣ်ဒုး နွံနံၤဒီးနွံနၤပှဲၤထီၣ်လံ တထံၣ်န့ၣ်ဒုး ဟးက့ၤထီၣ်န့ၣ်လံ တထံၣ်န့ၣ် ဟးက့ၤတုၤလၢကၠီပူၤပျၢ်ပူၤ တလဲၤထီၣ်တနိးတစုတၢ်နွံနံၤနွံနၤ မ့ၢ်ဘၣ်နၤယၤဒုးဘၣ်သံဝဲလီၢ်အိၣ်ယၤ တၢ်နွံနံၤနွံနၤပှဲၤထီၣ်လံ တထံၣ်ဟးက့ၤထီၣ်ဝဲတၢ်သ့တ့ၢ်ဝဲ အလူၤအယီၢ်လၢအဂ့ၤလၢအဝါတထံၣ်န့ၣ်ဒုး ပှၤဟးက့ၤကွၢ်လီၤဝဲဒၣ်အသးန့ၣ် တဘၣ်ဒီလၢၤလၢပလူတဘၣ်ဒီဘၣ် ညၣ်ဝဲဝါဖီလီၤဖိ ဂ့ၤမး တထံၣ်န့ၣ်ဒုး ပၢ ဒုးကစၢ်သူၣ်ခုကစၢ်သးခု နၤတထံၣ်န့ၣ် အက့ၤတုၤလီၤဒုး တထံၣ်န့ၣ်ဒုး ဟးက့ၤတုၤလံ တထံၣ်န့ၣ်ဒုး ဟးက့ၤတုၤလီၤတဲသးဝံၤဘျီဒုး လဲၤဟးသ့လံ တထံၣ်န့ၣ်တဲပျဲၢ်ဘီၣ်သးကလဲၤဟးလၢန့ၣ် တဂၤန့ၣ် လဲၤဟးဒုးဝဲထံၣ်ဝဲတၢ်ထိးမဲာ်ခိၣ်တဂၤန့ၣ်လီၤ. လၢအဂုၤအဂၤဒုးတထံၣ်ဝဲဘၣ် တထံၣ်န့ၣ်ဒုး တထံၣ်ဝဲဘၣ်ဘျီဒုး တထံၣ်န့ၣ်ဒုး လဲၤဆ့ၣ်နီၤတဲဒၣ်သ့သ့တနံၤ နအိၣ်ဘှံးလဲၤမၤဝဲဒၣ်အိၣ်ဝဲတုၤလၢနံၣ်ပှဲၤအီၤဒုး အတၢ်တဲအီၤ ကၠီညါတဲအီၤ နကဘၣ်က့ၤလၢနဟံၣ် နကဘၣ်က့ၤလၢနဃီက့ၤ တဲနအိၣ်ဝဲဒုးတသ့ဘၣ်မး အိၣ်ဒီးနခူအိၣ်ဒီးနဝ့ၢ် က့ၤသးကလဲၤဟးအိၣ်နၤမးမးလီၤ တဲဒၣ်ဝဲတဂၤဂီၢ်သူၣ်ခုသးခုဒီးပျဲၢ်ဒီးဘီၣ် က့ၤဝဲန့ၣ်တထံၣ်န့ၣ်ဒုး က့ၤလံ တထံၣ်န့ၣ်ဒုး က့ၤတုၤဝဲလၢအဟံၣ် က့ၤတုၤဝဲလၢအဃီလံ တထံၣ်န့ၣ်ဒုး က့ၤတုၤလၢအဟံၣ် က့ၤတုၤလၢအဃီဒုး က့ၤအိၣ်ဘှံးက့ၤအိၣ်သါန့ၣ် တထံၣ်န့ၣ်ဒုး အပၢ်တဲအီၤပအိၣ်ဒီးကွၢ်ဒီးဖိတဂၤဒီးတဒ်သိးလၢညါ ပမ့ၢ်တၢ်ညၣ်ဝါဒၣ်မ့ၢ်ဘီဝါကပုာ်လၢအမဲာ်သဲးအနါသဲးအခိၣ်ဘၣ်ညါ အိၣ်ဝဲသူကျံကလးန့ၣ်ဂ့ၤမးန့ၣ် အပၢ်ကွၢ်ထံန့ၣ်သးဖိတဒါတဂၤဒုး တၢ်လဲၤအိၣ်လၢနမ့ၢ်တၢ်အီလုၢ်ဘၣ်ထံကလဲၣ်မ့ၢ်လဲၣ် သ့ၣ်အပျဲၢ်ဘီၣ်ဒီးတၢ်ဘၣ်စုၣ်သးနွံနံၤနွံနၤ ဟးက့ၤထီၣ်မးဒီးထံန့ၣ် အံၤ ထံန့ၣ်ဒုး ပှၤပလူ တတဲအါလၢၤဘၣ် ထံန့ၣ်တတဲအါဖိလံၤလၢၤဘၣ် မ့ၢ်လဲၣ်န့ၣ်ဒုး အိၣ်ဒ်အကျိၤအကျဲန့ၣ် အပၢ်န့ၣ်ဒုးလၢအကၠီလၢအပျၢ် တပျုၤဝဲယ့ၤ နဝံၤဘၣ်တဝံၤ တကျိၤဘၣ်တကျိၤန့ၣ် မၤဝဲမၤဘူၣ် ဘၣ်ဒၣ်ဒုး အဖိဒါတဲအီၤတလိၣ်ဘၣ် ဘၣ်ဝဲဒ်န့ၣ်ဒုး တၢ်အီၣ်လၢနကအီၣ်ဘၣ်ဒီး နပျဲၢ်နဘီၣ်န့ၣ်ဒုး အဂ့ၤတတဝၤတဂ့ၤဘၣ်တတဝၤ ဒုးဂ့ၤထီၣ်ဂ့ၤအီၤခဲလၢာ် ဖိဒါတဲန့ၣ် ပှၤတဟါန့ၣ်ဒုး ဒ်သိးလၢပလူကၠီၤပၤဒုး ပိာ်ထီၣ်မိၢ်လံ နတထံၣ်န့ၣ်ဒုး ပိာ်ထီၣ်အမိၢ်ဘျီဒုး ပှၤဒီးကစၢ်စီၤပၤမၢလိာ်ပှၤ မ့ၢ်မတၤဒုးဂ့ၤ မတၤဒုးကျိၤအိၣ်လဲၣ် တထံၣ်ဒုး အပျဲၢ်အဘီၣ်န့ၣ် ဟဲမးဟဲဝဲပှဲၤဝဲကရၢၢ်ဖးဒိၣ်ပူၤဘျီဒုး တဲသကိးလီၤဝဲကၢ်ဒုး ဘၣ်အိၣ်က့ၤလၢအဂ့ၤတပၣ်ကျါလီၤ တဲဝဲဒၣ် နမ့ၢ်မၤလၢတဂ့ၤဘၣ်ဒုး အိၣ်လၢနီတဂၤတဂ့ၤ တဲဝဲဒၣ်ဒုး ပှၤတထံၣ်န့ၣ်ဒုး ပကစၢ်စီၤပၤတဲပှၤကၢ်ဒုး ပကဘၣ်မၤယါလီၤ တထံၣ်ဒုး ဝဲအိၣ်ဝဲလၢ အဂ့ၤကျါဘၣ်န့ၣ်ခဲလၢာ်လီၤ တထံၣ်န့ၣ် တအီၣ်တအီဒၣ်တနံၣ်ဝံၤတနံၣ် တလါဝံၤတလါနၤ တဲဒၣ်န့ၣ်ဒုး ပှၤဒုးညီတၢ်တပှၢ်နၤ တထံၣ်ဒုး တနံၤတနံၤ တလါဝံၤလါ တသီဝံၤတသီနၤ တထံၣ်န့ၣ်ဒုး ဒုးတပှၢ်နၤ တၢ်အီၣ်တၢ်အီ တထံၣ်န့ၣ်ဒုး ဒုးဝဲဒၣ်န့ၣ်ဒုး န့ၢ်လၢာ်လံ တထံၣ်န့ၣ်ဒုး ဒုးဝဲဒၣ်လၢ န့ၢ်လၢာ်န့ၢ်ကၠီလံ တထံၣ်န့ၣ်ဒုး ဝ့ၢ်တဖျၢၣ်န့ၣ်ဒုး အိၣ်ဝဲဒီးကျိၤကျါနၤ တထံၣ်န့ၣ်ဒုး ပှၤခူပူၤဝ့ၢ်ပူၤလၢအဂၤဒုးဒီး ပလူတဝ့ၢ်န့ၣ် လၢခံလၢပျၢၤဒီးအီၣ်အီပှၤကူ အီၣ်ပှၤကညီန့ၣ် ပှၤလဲၤတဘူၣ်က့ၤတဘူၣ် ဟဲလူၤအီၣ်ဟံၣ် ပှၤကူပှၤကညီ ပှၤတထံၣ်ဘျီညါဒီး ပလူတဝ့ၢ်န့ၣ် ဒီဝ့ၢ်ဒီးတၢ်ဂ့ၤထီၣ်မး ခဲလၢာ်နၤ တထံၣ်န့ၣ်ဒုး အတၢ်ဂ့ၤထီၣ်မးတဘၢဘၢန့ၣ် ဝါ မ့ၢ်တထံၣ်န့ၣ်ဒုး တၢ်ဂ့ၤထီၣ်ခဲလၢာ်လံ တထံၣ်န့ၣ်ဒုး ပှၤတပလူလၢအဂၤတဝ့ၢ်မးတကးဒီး တဝ့ၢ် တဝ့ၢ်တခါတခါနၤ တထံၣ်န့ၣ်ဒုး လံ တထံၣ်န့ၣ်ဒုး ဝဲအိၣ်လီၤတထံၣ်န့ၣ်ဒုး ပှၤလၢအဝ့ၢ်လၢအဂီၤ အဂၤဒုး သ့ၣ်ညါဘၣ် တထံၣ်န့ၣ်ဒုး လၢအဂီၤအဂၤဒုး တထံၣ်န့ၣ်ဒုး ဝါ တထံၣ်န့ၣ်ဒုး တၢ်ဟဲလံနၤ တထံၣ်န့ၣ်ဒုး ဝ့ၢ်လၢအဂၤဝဲန့ၣ် စီၤပၤတဂၤန့ၣ်ဘၣ်လီၤ ပလူစီၤပၤတဂၤန့ၣ် ကဖးဒိၣ်တဂၤညါဘၣ်လီၤ တမ့ၢ်လၢအဆံးကီၢ် တမ့ၢ်လၢအဆံးကဲဘၣ်ဒီး တၢ်ကဖးဒိၣ်တဂၤညါ နၤတထံၣ်န့ၣ်ဒုး ပှၤတထံၣ်န့ၣ်ဒုး အတကိးလၢအဂီၤဂၤဟဲက့ၤ နၤတထံၣ်န့ၣ်ဒုး အတကိးဝ့ၢ်လၢအဂၤန့ၣ် တၢ်ဟဲလၢပလူအိၣ်န့ၣ်ဒုး ဟဲန့ၣ်ဒုး ပလူအီၣ်ဒၣ်လဲၤလဲၤလီၤ တၢ်အိၣ်တပၢန့ၣ် ဟဲဟးအိၣ်တကိးဝဲက့ၤ နၤပလူစီၤပၤဝဲတဂၤန့ၣ် ပှၤတဲဝဲဒၣ် နအိၣ်ဒၣ်နခူနဝ့ၢ်ခဲလၢာ်န့ၣ် နဖီအီၣ်တဂုာ်အီၣ်တ့ၤအီၣ်လၢညါဟဲဒီး နဖီၣ်စၢဃာ်န့ၢ်ညါပှၤတဂၤ တဂၤတဂၤဒီး နဖီၣ်န့ၢ်ဒီးအံၤနအီၣ်တဝီဒီး ဘၣ်ထံၣ်လၢတၢ်အီၣ်တၢ်အီလၢအဂ့ၤလဲၣ် အါ တအိၣ်လၢၤ သ့ၣ်ညါသးဒူသးတဝီပူၤဒီး ဒီးမ့ၢ် တဲဝဲဒၣ်ဒီးမ့ၢ်ဒီးနကွၢ်နဃိၣ်ထိၣ်နဖိတဒါတဂၤဒီး နတ့န့ၢ်မးပသံမးဒၢးဖျၢၣ်တထူၣ်ဒီးလၢ တမ့ၢ်သးတ့ဘၣ် တဲဝဲဒၣ် သးဖိတဒါအံၤ တၢ်မၤယၤပှၤ အံၤသးအီၣ်ပျၢ်က့ၤသးဖိတဒါခံတဘျီညါ အီၣ်မတံၤသးထီၣ်လံမး လၢညါတမ့ၢ်တအီၣ်ဘၣ်တၢ် သံသိတၢ်မူကျိဘၣ်ဒုး ကီၢ်တကဲနၤတထံၣ်ဒုး ပှၤတထံၣ်န့ၣ်ဒုး ဖီဒီးပလူစီၤပၤတဒုး တၢ်ဟဲအိၣ်တကိးအီၤဒီး ပှၤတၢ်ဟဲအိၣ်တကိးအီၤဘျီဒုး တၢ်ပှၤဖီဒုးဝဲတၢ်လၢအမံဘဲအီၣ်ဝဲတဝံၣ်တဆၢလီၤဒီး ပနမၤတၢ်ကအီၣ်တဝံၣ် အီၣ်တဆၢလၢၤဘၣ် တဲဝဲဒၣ်အါ တဲတဘၣ်လၢသးဝဲဒၣ်တဘျီညါဒုး သးခူပူၤသးဝ့ၢ်ပူၤအံၤဒုး သးဖိသးလံၤဒုး သးဒုးအီၣ်တၢ်ကကါအံၤလီၤ တဲဝဲဒၣ် ကအီၣ်ဒ်သိးလၢညါဒုးအီၣ်တသ့လၢၤဘၣ် နကွၢ်ဝဲန့ၣ်လဲၤဆှၣ်လဲၤဟးဆှၣ်ဝဲပလူ အဝဲတဒုးစီၤပၤဝဲဒုးန့ၣ် မ့ၢ်လဲၤဆှၣ်ဝံၤအဖိတဒါဒၢးဝံၤ လဲၤဃီၤဒီးဝဲလၢအဃိာ်ဒုးန့ၣ် ဆှၣ်ဝံၤဟးက့ၤဒီးလၢအဖၠၣ်ထူလၢဖၠၣ်ထံဟးက့ၤ လၢတၢ်အီၣ်မ့ၤအလီၢ်န့ၣ်ဒုး ပှၤ မ့ၢ်ကဲဃဲ နၤတၢ်အံၤဒုးပှၤ မ့ၢ်သးက့ၤလၢသးဟံၣ်န့ၣ် သးတဲကန့ၢ် အတသ့ၣ်ညါယွၤသးဖိသးလံၤမး မ့ၢ်အိၣ်န့ၣ် ဒ်သိးလၢဝဲမၢလိာ်လီၤအဖိတဒါမုၢ်ဟဲအိၣ်တကိးအဖါတံၢ်ယဲၢ်ဘၣ်ဒီး ပလူန့ၣ် ဒီပုၢ်ဝဲၢ်လီၤတၢ်ခံဒုးကဲစီၤပၤဂ့ၤဂၤလၢာ် မ့ၢ်လၢဒုး ဖိတဒါဟဲလီၤလၢအအိၣ်ဘျီဒုး တဲဒၣ်ဖိဒိၣ်မုၣ်ဧၢ မ့ၢ်နလဲၤမၤ ကလဲၣ် နတၢ်အံၤဒုးနထံၣ်မးဒၣ်န့ၣ် နပၢ်တဂၤအံၤဒုး မၤမးဒၣ်ကဘျီညါတအီၣ်တအီလၢတၢ်နီၤ သးလဲၤလူၤ သးလဲၤဟးဆှၣ်သးကီၢ်ခါန့ၣ် သးပှၢ်ဆၢသးတိလၢအဝဲဒၣ် တဂၤန့ၣ် ပှၤတဂၤန့ၣ်အိၣ်တဂၤလီၤ တဲဝဲဒၣ်, တဂၤန့ၣ်အိၣ်နွံဂၤညါကဲ တဲဝဲဒၣ်. အတၢ်အိၣ်နွံဂၤန့ၣ်ဒုး သးလဲၤဘၣ်န့ၢ်အတီဒီး သးတဲအီၤဖဲးဃုာ်ဘၣ်ဒီးလၢသးပၢ်တၢ်လီၢ်တကပၤ သးတဲအီၤဘျီ သးလဲၤဆ့ၣ်နီၤအိၣ်တကိးအတဲပျးဝဲအတံၤန့ၣ် တဆီဘၣ်တဆီဆီန့ၣ်တဲ ပၢ်ဒီးတဲဝဲဒၣ် သးဖိတဒါဒီးအိၣ်မ့ၢ်တဂၤက့မ့ၢ် တဲဝဲဒၣ်. နဖိတဒါန့ၣ် မ့ၢ်အိၣ်နလၤအၢကလၤဃဲ မ့ၢ်လဲၤစုၣ်ဘၣ်သးထံလၢယလဲၤစုၣ်န့ၣ် အတၢ်ဂ့ၤထီၣ်ဒုးအိၣ်လီၤ တဲဝဲဒၣ်. တၢ်သးဂ့ၤထီၣ်အိၣ် တဲဝဲဒၣ်ယံာ်ဘျီဒီး အါ တဲဝဲဒၣ် ဖိဒိၣ်မုၣ်ဧၢ တဲဝဲဒၣ်, လဲၤဆှၢဝဲသးယံၤနၤ တဲဝဲဒၣ်အံၤဒုး လဲၤဆှၢဝဲသးဒ့မုၣ်တဂၤ နီတဂၤယံၤမး တဲဝဲဒၣ်. ယၤဒၣ်မ့ၢ်ဘၣ်လဲၤဆှၢဒီးလဲၤဆှၢ ထံၣ်န့ၣ်ဒုး အဝဲလဲၤဆှၢတခွါမုၣ်လံ. ထံၣ်န့ၣ်ဒုး ပၢ်တဲပျးဘျီ ပၢ်က့ၤဘျီက့ၤတဲဝဲဒၣ်အဖိတဒါန့ၣ် ဖိတဒါနကဘၣ်မၤကၢ်ကၢ်န့ၣ်ဒီး ဖိတဒါန့ၣ် ဒီးပၢ်ဧၢ သးကလဲၤအိၣ်လၢပှၤထံပှၤကီၢ်လၢပှၤကျဲန့ၣ် မ့ၢ်ကတုၤဘၣ်ဒၣ်န့ၣ်ဒုး ကသ့ကဘၣ်. တထံၣ်န့ၣ်ဒုး ထံၣ်ဘၣ်လဲၣ်တၢ်ဝဲဒုး ပှၤထံၣ်န့ၣ်ဒုး ပာ်ဃီၤဖဲန့ၣ်ကဲလီၤန့ၣ် ဖဲန့ၣ် ကဲလံ ပာ်န့ၣ် ပာ်ဖဲန့ၣ် နကနၣ်ပျံၤတၢ်ဖီခိၣ် sorry တထံၣ်န့ၣ်ဒုး မၤတဘၣ်ဘၣ် နတထံၣ်န့ၣ်ဒုး ဖးပျဲၢ်အိၣ်ဝဲလီၤ နထံၣ်န့ၣ်ဒုး ဖးပျဲၢ်အိၣ်ဝဲဘျီဒုး ပှၤတထံၣ်န့ၣ် လဲၤဆှၢဝဲဒၣ်တခွါမုၣ်လံ က့ၤတဲအဖိမုၣ်ဝံၤလံ. ထံၣ်န့ၣ်ဒုး က့ၤတဲဝဲဖိမုၣ်ဧၢ နကဘၣ်လဲၤအံၤ ဒီးဝဲတဂၤဃီဒီး ပှၤအီၣ်တၢ်တဒ်သိး ပအီၣ်တၢ်သိးဒီး ပကမၤဒ်လဲၣ် ပၢ်တဲဝဲဒၣ် ပၢ်ကစၢ်ဧၢ တဲဝဲဒၣ်အံၤဒုး ဘၣ်မၤဒ်လဲၣ် ဒၣ်ဒုး ပှၤအီၣ်ဒုး ပအီၣ်ဒုး လဲၤဘၣ်ဘူၣ်လဲၣ် အပၢ်အပၢ်တဲအီၤဒုး တဘူၣ်ဘၣ်ဒီး နကဘၣ်လဲၤ နကလဲၤကွၢ်လၢအဝဲဒၣ် နဒ့ဖိတဒါန့ၣ် နလဲၤကွၢ်ကွၢ် နလဲၤကွၢ်လၢနဒ့ဖိန့ၣ် ခါအံၤန့ၣ် တအီၣ်လၢတၢ်နီတမံၤဘၣ် အပၢ်မးတအီၣ်တၢ်နီတမံၤလၢၤဘၣ် နဲဒၣ်ဒုး ကြၢးဘၣ်မၤလၢ နလဲၤလၢန့ၣ်က့လီၤ တဲဝဲဒၣ်ဒုး အပၢ်ဒုး ပှၤသးအိၣ်ကွၢ်လၢအပုၢ်တဒါ မၤယါန့ၣ်အီၣ်ယါန့ၣ်ဒုး ဝဲကစၢ်သးအိၣ်ဝဲယါန့ၣ် နတထံၣ်န့ၣ်ဒုး ပှၤပၢ်န့ၣ် အပုၢ်တဒါတဲအီၤယါန့ၣ်ဒီး အဝဲမၤယါန့ၣ်လီၤ နတထံၣ်န့ၣ်ဒုး ပှၤထံၣ်န့ၣ်ဒုး အပုၢ်တဲ တၢ်လီၤက့ၤတဲ ပှၤထံၣ်န့ၣ်ဒုး အဒ့မုၣ်န့ၣ်ဒုး ဟဲပိာ်ကၠိအီၤလံ တဲဝဲဒၣ် နီၢ်ဧၢ ပလဲၤတခီနၤ တဲဝဲဒၣ် ပလဲၤလၢကၠီညၣ်ဝါအိၣ်န့ၣ် ပမ့ၢ်လဲၤလၢကၠီညၣ်ဝါအိၣ်န့ၣ်ဒုး ကကိညၢ်န့ၢ်ပှၤနၤ တဲဝဲဒၣ် ပတထံၣ်န့ၣ်ဒုးဝဲ ဒ်သိးလၢအနီၢ်န့ၣ်ဒုး လဲၤလီၤနၤ တထံၣ်န့ၣ်ဒုး နီၢ် ပျးထီၣ်အခံလၢတမုာ်တဂ့ၤလၢၤဘၣ် တထံၣ်န့ၣ် လဲၤလဲၤတုၤဝဲလၢ ကၠီညၣ်ဝါအိၣ် အဒ့မုၣ်န့ၣ်တဲဘီန့ၣ် အံၤကွၢ်ရဲၣ်ကွၢ်ကျဲၤန့ၣ်ဒီး သးပုၢ်တဂၤအံၤ နတဲဒၣ် နကွၢ်ရဲၣ်ကွၢ်ကျဲၤဝဲမုၢ်မုၢ်နီၢ်နီၢ် နတထံၣ်န့ၣ် သးမ့ၢ်ဘၣ်ကွၢ်ရဲၣ်ကွၢ်ကျဲၤဒီး သးကမၤစၢၤနၤယၤ တဲဝဲဒၣ် နီၢ်ဂ့ၤဧၢ မ့ၢ်ကန့ၣ်ဒီးကန့ၣ် ထါညါခဲဒုး ဖုဖုမံၤလၤကပၤ ပတုာ်ဆိပာ်စၢၤတဆၢဒီးဖဲအံၤလီၤ. ဂီၤလၢအဂ့ၤဟါလၢအဂ့ၤ ထီၣ်လၢခံဆၢလံအံၤဒုး ကထီၣ်လၢသၢဆၢလီၤ. ဆူမဲာ်ညါအိၣ်ကိးကနၣ်ကွၢ် ဂီၤလၢအဂ့ၤဟါလၢအဂ့ၤ နံၤလၢအဂ့ၤလီၤ. ကိးဂၤဒဲး ပှၤကညီလၢကနၣ်ဖုမံၤလၤအတၢ်လၢပျၢၤန့ၣ် မၤသ့အီၣ်သ့မၤထီၣ်ပူၤဒုၣ်ပူၤဒါပူၤဆူးပူၤဆါ ပူၤသံပူၤပှၢ်ကဲဒိၣ်ကဲထီကိးဂၤဒဲး တၢ်ဘျုးလီၤ. အိၣ်ဆူၣ်အိၣ်ချ့ဖိသ့ၣ်လံၤသ့ၣ်လၢကီၢ်ပူၤကီၢ်ချၢ တၢ်ဘျုးလီၤ.